တၢ်ဘျုးဒိၣ်မးလီၤ. ပန့ၢ်က့ၤအခွဲးအယာ် လၢပကမၤလိဘၣ်က့ၤတၢ်, ပကမၤလိဘၣ်က့ၤတၢ်, ဒီးမဟါကတနွံန့ၣ် ပမၤလိဘၣ်ဃးဒီးတၢ်စူၢ်တၢ်နာ်, ပှၤခရံာ်ဖိတၢ်စူၢ်တၢ်နာ်အဂ့ၢ်ခီၣ်ထံးလၢအဘၣ်ဃးဒီးကစၢ်ခရံာ်အဂ့ၢ်ဘၣ်နီၤ. ကစၢ်ခရံာ်အဂ့ၢ်န့ၣ် ဒီးပမၤလိသကိးလၢအဘၣ်ဃးဒီးကစၢ်ခရံာ်, ပမၤလိတုၤလၢ ကစၢ်ခရံာ်အဝဲအနီၢ်ကစၢ်ဒၣ်ဝဲ အဝဲအနီၢ်ကစၢ်ဒၣ်ဝဲန့ၣ် ဒ်အမ့ၢ် ပှၤကညီအသိးဒ်ဒီးမ့ၢ် 100% humanity, 100% divinity မ့ၢ်ကစၢ်ယွၤမ့ၢ်စ့ၢ်ကီးပှၤကညီစ့ၢ်ကီးန့ၣ်လီၤ. မ့ၢ်နီၤ. အဃိသတးဒီးတနံၤညါအံၤန့ၣ် ပကမၤလိသကိး ကစၢ်သးဘိယ့ၣ်ၡူးခရံာ် ဒီးမဟါကတနွံန့ၣ် ပမၤလိသကိးဘၣ်ဃးဒီး ကစၢ်သးဘိယ့ၣ်ၡူးခရံာ်အတၢ်မ့ၢ်ကစၢ်ယွၤဘၣ်နီၤ, divinity of ကစၢ်, ကစၢ်, divinity of Jesus Christ ဘၣ်နီၤ, ကစၢ်ခရံာ်အတၢ်မ့ၢ်ယွၤဘၣ်နီၤ. ဒီးဖဲလၢပတဲလၢကစၢ်ခရံာ်အတၢ်မ့ၢ်ယွၤအံၤန့ၣ်ဒီး ဒုးသ့ၣ်နီၣ်ထီၣ်က့ၤက့ၤပှၤလၢမနုၤလဲၣ်န့ၣ်ဒီး ဒုးသ့ၣ်နီၣ်ထီၣ်က့ၤပှၤလၢကစၢ်ခရံာ်အဝဲအပာ်ဖျါထီၣ်အတၢ်မ့ၢ်တၢ်လၢယမ့ၢ်ဘၣ်နီၤ, I am, I am. ဒီးပကသ့ၣ်နီၣ်ထီၣ်က့ၤတၢ်ကတိၤ I am အံၤန့ၣ် ပထံၣ်အါဒၣ်တက့ၢ်လၢအမ့ၢ်လံာ်ယိၤဟၣ်အပူၤ, ဒီးစီၤယိၤဟၣ်န့ၣ် အဝဲအနီၢ်ကစၢ်ဒၣ်ဝဲ ဖဲလၢအဝဲကွဲးပာ်ဖျါထီၣ်ကစၢ်သးဘိယ့ၣ်ၡူးခရံာ်အဂ့ၢ်န့ၣ် အဝဲအဲၣ်ဒိးပာ်ဖျါထီၣ်က့ၤဝဲဒ်အမ့ၢ် ကစၢ်ခရံာ်တဂၤအံၤန့ၣ်မ့ၢ်ယွၤလီၤ. အဃိသတးဒီးဖဲလၢအဲၣ်ဒိးပာ်ဖျါကစၢ်ခရံာ်မ့ၢ်ယွၤန့ၣ် အဝဲကဟံးန့ၢ်ကဒါက့ၤဝဲဒၣ် တၢ်ကတိၤလၢကစၢ်ယွၤတဲဘၣ်စီၤမိၤၡ့, စီၤမိၤၡ့သံကွၢ်ကစၢ်ယွၤ, နမၢလီၤယၤလီၤ. ယလဲၤလံ. ဘၣ်ဆၣ်သနာ်က့န့ၣ် ပှၤမံသံကွၢ်ယၤလၢမတၤမၢလီၤနၤ ယကဘၣ်တဲလၢမတၤ နမံဒ်လဲၣ်ဘၣ်နီၤ. ဖဲန့ၣ်န့ၣ် ကစၢ်ယွၤစံးတဲဘၣ်က့ၤအီၤလၢ I am who I am နီၤ, ယမ့ၢ်တၢ်လၢယမ့ၢ်. တၢ်န့ၣ်န့ၣ် တၢ်ကတိၤဝဲန့ၣ် စီၤယိၤဟၣ် အဝဲအနီၢ်ကစၢ်စံးဟံးန့ၢ်က့ၤဝဲဒၣ်လၢ ယမ့ၢ်တၢ်လၢယမ့ၢ် I am who I am, ယမ့ၢ်မနုၤလဲၣ်န့ၣ်ဒီး အဝဲစံးပာ်ဖျါထီၣ်က့ၤဝဲဒၣ် ယွၤအတၢ်မ့ၢ်တၢ်အံၤန့ၣ် လၢအဝဲအလံာ်ပူၤ ဒီးအဝဲစံးဒုးဘၣ်ထွဲက့ၤဝဲဒၣ်လၢ ကစၢ်ခရံာ်တဂၤအံၤန့ၣ် အဝဲမ့ၢ်မ့ၢ်မနုၤလဲၣ်. ဒီးပမ့ၢ်စံးဖးကွၢ်က့ၤလၢလံာ်ယိၤဟၣ်အဆၢဒိၣ် 4 အဆၢဖိ 26 န့ၣ် ပာ်ဖျါထီၣ်က့ၤဝဲဒၣ် ၡၤမရံမုၣ်လၢ စီၤယၤကိာ်အထံပူၤအဃၢၤန့ၣ်ဘၣ်နီၤ, ပသ့ၣ်ညါဘၣ်က့ၤဝဲဒၣ် ပှၤတဂၤဝဲအံၤန့ၣ် ကတိၤတၢ်ဒီးယၤတုၤဒၣ်လဲာ်သ့ၣ်ညါဝဲဒၣ် ယဝၤအိၣ်ပှဲၤဆီပှဲၤဆီလဲၣ်သ့ၣ်ညါဝဲန့ၣ် တမ့ၢ်ပှၤယိယိတၢ်တၢ်ဘၣ်. တုၤဒၣ်လဲာ်အဝဲအၢၣ်လီၤက့ၤဝဲဒၣ်လၢ ပှၤတဂၤအံၤန့ၣ်မ့ၢ်မ့ၤၡံယၤလီၤ. အဃိသတးဒီး ဖဲအံၤန့ၣ် အဝဲသူဝဲတၢ်ကတိၤလၢယမ့ၢ်မ့ၤၡံယၤ, ဒီးဒ်န့ၣ်အသိး ယိၤဟၣ်အဆၢဒိၣ် 6 ဆၢဖိ 20 န့ၣ် အဝဲစံးစူးကါသုက့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်အိၣ်လၢတၢ်ပျံၤတၢ်ဖုး, တဘျီဘျီန့ၣ်လၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ် တုၤဒၣ်လဲာ် ကစၢ်ခရံာ်အပျဲၢ်အဘီၣ်လၢ ပိာ်ထွဲထီၣ်အခံထီဘိတပယူာ်ဃီအံၤန့ၣ် လၢတၢ်ခံးတၢ်နၤဒ်အံၤအဆၢကတီၢ် ကလံၤမုၢ်သီၣ်ဂီၤအိၣ်အဆၢကတီၢ်ဒၣ်လဲာ်န့ၣ် ထံၣ်ဝဲဒၣ်ကစၢ်သးဘိယ့ၣ်ၡူးခရံာ်တၢ်တဃၣ် ကိးပသူထီၣ်ဝဲပျံၤတၢ်ဖုးတၢ်. ဖဲန့ၣ်ကစၢ်သးဘိယ့ၣ်ၡူးခရံာ်အတၢ်ကတိၤလၢအတဲဘၣ်အီၤန့ၣ် အဝဲသ့ၣ်တဖၣ်န့ၣ်မ့ၢ်ယၤလီၤ. I am, don't be afraid, တဘၣ်ပျံၤတၢ်တဂ့ၤ. အဃိသတးဒီး မ့မ့ၢ်ယၤဝဲအံၤန့ၣ် မ့မ့ၢ်အီၤအဃိသတးဒီး တလိၣ်ပပျံၤတၢ်လၢၤဘၣ်စ့ၢ်ကီးန့ၣ်လီၤ. ဒီးအဝဲတဲစ့ၢ်ကီးဝဲဒၣ်လၢယိၤဟၣ်အဆၢဒိၣ် 8 အဆၢဖိ 23 န့ၣ် ယမ့ၢ်တၢ်မူအကိၣ်. ဒ်န့ၣ်အသိးယိၤဟၣ်အဆၢဒိၣ် 8:2 န့ၣ် ယဟဲလီၤလၢမူခိၣ်. ဒီးဒ်န့ၣ်အသိးယိၤဟၣ်အဆၢဒိၣ် 9:5 န့ၣ် ပာ်ဖျါထီၣ်ဝဲဒၣ်လၢ ယမ့ၢ်ဟီၣ်ခိၣ်အကပီၤလီၤ. စီၤအၤဘြၤဟၣ်တချုးအိၣ်ထီၣ်ဒံးဘၣ်ဒီး ယမ့ၢ်ယဲလီၤ. ဒီးဒ်န့ၣ်အသိးယိၤဟၣ်အဆၢဒိၣ် 10 အဆၢဖိ 7 န့ၣ် တဲဒၣ်ပှၤလၢ ယမ့ၢ်ကျဲသိအကျဲစၢ, သိအကျဲစၢ, တုၤမ့ၢ်ပတဲသိအကျဲစၢ ပဆိကမိၣ်လၢကျဲစၢစီၤ လၢသွဲၣ် တမ့ၢ်လၢသွဲၣ်ဘၣ်. ကျဲစၢစံးတၢ်န့ၣ်မ့ၢ်ဒၣ်ပဲတြီလီၤ. ပဲတြီဖိ လၢသိနုာ်ထီၣ်ဟးထီၣ်က့ၤဝဲဒၣ် မ့တမ့ၢ်လၢအီၤအဃိသတးဒီး ပဒိးန့ၢ်က့ၤ တၢ်အုၣ်က့ၤခီၣ်က့ၤတန့ၢ်ဘၣ်. မ့တမ့ၢ်လၢအီၤအဃိသတးဒီး ပလဲၤဆူပၢ်အိၣ်တသ့ဘၣ်အဂ့ၢ်န့ၣ် အဝဲပာ်ဖျါထီၣ်က့ၤဘၣ်မနုၤအဃိလဲၣ်န့ၣ် အဝဲမ့ၢ်ဝဲဒၣ်တၢ်ဘၢၣ်စၢၤ ဒီးအကစၢ်ဒၣ်ဝဲမ့ၢ်ဝဲဒၣ် ယွၤတဂၤအဃိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပထံၣ်စ့ၢ်ကီးလၢယိၤဟၣ်အဆၢဒိၣ် 10 အဆၢဖိ 14 န့ၣ် ပာ်ဖျါထီၣ်န့ၢ်က့ၤပှၤလၢမနုၤလဲၣ်န့ၣ် ယမ့ၢ်ပှၤကွၢ်သိလၢအဂ့ၤလီၤ. ယမ့ၢ်ပှၤကွၢ်သိလၢအဂ့ၤလီၤ. ပှၤကွၢ်သိလၢအဂ့ၤတဂၤအံၤန့ၣ် ဟ့ၣ်လီၤကွံာ်အသးသမူလၢသိအဂီၢ်. ပှၤကွၢ်သိတဂၤအံၤန့ၣ် သ့ၣ်ညါအသိ အသိအဲၣ်အီၤ. ပှၤကွၢ်သိတဂၤအံၤန့ၣ် တမ့ၢ် ပကတဲလဲၣ် ပှၤလၢပှၤဒိးလဲအီၤဘၣ်. မ့မ့ၢ်ပှၤဒိးလဲအီၤအဃိသတးဒီး အဝဲန့ၣ်ကမၤဝံတၢ်မၤလီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်န့ၣ်တမ့ၢ်ပှၤဒ်န့ၣ်ဘၣ်. မ့မ့ၢ်တခီန့ၣ်ဒီး မ့ၢ်ပှၤကွၢ်သိလၢအဂ့ၤ, ဟ့ၣ်လီၤကွံာ်အသးသမူလၢသိအဂီၢ်, ဆှၢအသိသ့ၣ်တဖၣ်လၢအီၣ်ဆၣ်လီၤလါဟ့ထံဂၢၢ်အနံၤလီၤန့ၣ် ပကထံၣ်န့ၢ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. ဒီးယိၤဟၣ်အဆၢဒိၣ် 11:25 န့ၣ် ပာ်ဖျါထီၣ်ဝဲဒၣ်လၢ ယမ့ၢ်ယွၤအဖိခွါလီၤ. 13:13 န့ၣ်တဲ ယမ့ၢ်ကစၢ်လီၤ. ယိၤဟၣ်အဆၢဒိၣ် 14:6 န့ၣ်တဲဒၣ်ပှၤလၢ ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီ, တၢ်မုာ်လီၤ. အဒိၣ်အါန့ၣ် ယိၤဟၣ်အဆၢဒိၣ် 15 အဆၢဖိ 1 န့ၣ်မနုၤလဲၣ်, ယမ့ၢ်စပံးမုၢ်လီၤ. တၢ်ဝဲန့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်ပာ်ဖျါက့ၤ အတၢ်မ့ၢ်တၢ်ခီဖျိလၢအဝဲအတၢ်စံးဝဲဒၣ် ယမ့ၢ်အံၤစ့ၢ်ကီးန့ၣ်လီၤ. မ့ၢ်နီၤ. ဒီးခဲအံၤန့ၣ် ပကမၤလိကဒီးဘၣ်ဃးဒီး ကစၢ်သးဘိယ့ၣ်ၡူးခရံာ်အတၢ်ဖံးတၢ်မၤအဂ့ၢ်စ့ၢ်ကီးန့ၣ်လီၤ. မ့ၢ်နီၤ. ဖဲလၢပမၤလိက့ၤကစၢ်သးဘိယ့ၣ်ၡူးခရံာ်အတၢ်ဖံးတၢ်မၤ the work of Jesus Christ န့ၣ် ပသ့ၣ်ညါဘၣ်က့ၤဝဲကိးဂၤဒဲးလီၤ. စံၣ်တဲၤတဲလီၤ, ကစၢ်ခရံာ်စံၣ်တဲၤတဲလီၤတၢ် ဒီးဒ်န့ၣ်အသိး ကစၢ်ခရံာ်ဘၣ်မနုၤလဲၣ်, အဝဲသိၣ်က့ၤသီက့ၤတၢ်, ဒီးတကးဒံးဘၣ်အမဲာ်ညါ ကစၢ်ခရံာ်န့ၣ် မၤတၢ်လီၤလး. လၢညါန့ၣ်ဒ်ပတဲလၢကစၢ်ခရံာ်အတၢ်ဖံးတၢ်မၤန့ၣ် အိၣ်ဝဲဒၣ်သၢမံၤလၢမ့ၢ် preaching, teaching, healing. ဘၣ်ဆၣ်သနာ်က့ နံၣ် 121 အံၤအပူၤန့ၣ် ဘၣ်ဃးဒီးကစၢ်ခရံာ်အတၢ်ဖံးတၢ်မၤဝဲအံၤန့ၣ်ဒီး ဘၣ်တၢ်တူၢ်လိာ်အီၤသၢမံၤဒၣ်ကယၢၢ်န့ၣ်ဒီး တမ့ၢ် healing လၢၤဘၣ်, preaching, teaching, doing miracles ဒီးလၢ doing miracles အပူၤန့ၣ် ဘၣ်တၢ်က့ၤနီၤလီၤက့ၤအီၤလၢ ကစၢ်ခရံာ်န့ၣ် မၤဘျါတၢ်, ကစၢ်ခရံာ်န့ၣ် ဟီထီၣ်ကွံာ်တၢ်နး, ကစၢ်ခရံာ်န့ၣ် အိၣ်လၢန့ဆၢၣ်တၢ်ဘၣ်တ့အဖီခိၣ်, ဒီးဒ်န့ၣ်အသိး န့ဆၢၣ်တၢ်လီၤလးမ့ၢ်နီၤ, ဒ်န့ၣ်အသိး ကစၢ်ခရံာ်န့ၣ်မ့ၢ်ပှၤတဂၤလၢအမၤမူထီၣ်က့ၤ ပှၤသံစ့ၢ်ကီးန့ၣ်လီၤ. အဃိသတးဒီး ဖဲလၢပက့ၤမၤလိကွၢ်က့ၤ ကစၢ်သးဘိယ့ၣ်ၡူးခရံာ် စံၣ်တဲၤတဲလီၤတၢ်န့ၣ် ပထံၣ်န့ၢ်က့ၤဒ်လဲၣ်န့ၣ် ကစၢ်သးဘိယ့ၣ်ၡူးခရံာ် စံၣ်တဲၤတဲလီၤတၢ်လၢတၢ်လုၢ်ခိၣ်, ကစၢၢ်ဒီခိၣ်, အဝဲစံၣ်တဲၤတဲလီၤဘုၣ်ဘျီၣ်ပူၤ, ဒီးတဘျီဘျီဒၣ်လဲာ်လၢချံပူၤလီၤန့ၣ် ပက့ၤထံၣ်န့ၢ်က့ၤဝဲဒၣ်စ့ၢ်ကီးန့ၣ်လီၤ. လၢကစၢ်ခရံာ်အတၢ်စံၣ်တဲၤတဲလီၤအပူၤန့ၣ် အဝဲသူဝဲဒၣ်တၢ်ကတိၤဒိသ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ် 22 ခါ, တၢ်ကတိၤဒိသ့ၣ်တဖၣ်န့ၣ် အဝဲဒ်အမ့ၢ် လက်သမားဆရာ, ပှၤစူးသ့အဖိခွါတဂၤအသိး, အဝဲဒ်အမ့ၢ်ပှၤတဂၤလၢ မၤတၢ်စူးသ့တၢ်မၤသ့အသိးန့ၣ်ဒီး အဝဲမၤဝဲဒၣ် ဟ့ၣ်ဝဲတၢ်အဒိလၢဘၣ်ဃးဒီးတၢ်သူၣ်ဟံၣ်, ပှၤသူၣ်ဟံၣ်အဂ့ၢ် ဒီးဒ်န့ၣ်အသိး စိၤဆၢကတီၢ်ဖဲန့ၣ်န့ၣ် အိၣ်ဒီးတၢ်ဖံးအီၣ်မၤအီၣ်ကျိၤကွာ်အကအါမံၤအကျါန့ၣ် ဘၣ်ဃးဒီးတၢ်သူၣ်တၢ်ဖျးပာ်အဃိသတးဒီး ပသ့ၣ်ညါဘၣ်က့ၤ အဝဲတဲဝဲ သ့ၣ်ညါက့ၤဝဲဒၣ် စိုက်ပျိုးရေး ဗဟုသုတအကျါန့ၣ် သ့ၣ်ညါက့ၤဝဲဒၣ် ဘၣ်ဃးဒီးနီၢ်ဆံးစၢ်အဂ့ၢ် သဘၣ်ချံအဂ့ၢ်, ဒီးဒ်န့ၣ်အသိး စိၤဆၢကတီၢ်ဖဲန့ၣ် ပှၤမၤအီၣ်ကိၣ် ပှၤကုၢ်ကိၣ် ကိၣ်မံၤအဂ့ၢ်လၢအဝဲသ့ၣ်ညါက့ၤဝဲဒၣ် တဲတၢ်အဒိဘၣ်ဃးဒီးတၢ်လုၢ်ဒိၣ်ပှ့ၤဒိၣ် ပှၤမၤညၣ်စၢ်အဂ့ၢ်, ဒ်န့ၣ်အသိး သိလၢဟါမၢ် စ့လၢဟါမၢ် ဖိလၢဟါမၢ် အဝဲစံၣ်တဲၤတဲလီၤတၢ်အိၣ်ဒီးတၢ်အဒိအတဲာ်သ့ၣ်တဖၣ် အိၣ်ဝဲဒၣ်အါမးလီၤန့ၣ် ပက့ၤထံၣ်န့ၢ်က့ၤဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်စံၣ်တဲၤတဲလီၤအကျါ တၢ်စံၣ်တဲၤတဲလီၤလၢကစၢၢ်ဒီခိၣ် တောင်ပေါ်ဒေသနာ ပတဲလၢ Sermon on the Mount အံၤန့ၣ်မ့ၢ် တၢ်စံၣ်တဲၤတဲလီၤလၢအဖျိးစိတယုၢ် တၢ်စံၣ်တဲၤတဲလီၤလၢအဒိၣ်တုာ်တယုၢ်လီၤန့ၣ် ပသ့ၣ်ညါဘၣ်က့ၤဝဲဒၣ်စ့ၢ်ကီးန့ၣ်လီၤမ့ၢ်နီၤ. ဒီးကစၢ်ခရံာ်အတၢ်ဖံးတၢ်မၤခံမံၤတမံၤအံၤန့ၣ်မနုၤလဲၣ်န့ၣ် သိၣ်က့ၤသီက့ၤတၢ်, ကစၢ်ခရံာ်သိၣ်က့ၤသီက့ၤတၢ်, ဒီးကစၢ်ခရံာ်သိၣ်က့ၤသီက့ၤတၢ်လၢကစၢၢ်ခိၣ်, ကစၢ်ခရံာ်သိၣ်က့ၤသီက့ၤတၢ်လၢဘူၣ်ဘျီၣ်ပူၤဒီး ဖဲကစၢ်ခရံာ်သိၣ်လိတၢ်ဘၣ်ဃး တၢ်သးဖျိးအဂ့ၢ်, အဝဲသိၣ်လိတၢ်ဘၣ်ဃးဒီးတၢ်အဲၣ်ဘၢမါအဲၣ်ဘၢဝၤ, တၢ်ပာ်မၤမါ, တၢ်ဆီၣ်လီၤသး, တၢ်မၤကမၣ်တၢ်, တၢ်အဲၣ်ဒုၣ်ဒါအဂ့ၢ်, တၢ်ဟ့ၣ်သးကညီၤတၢ်အဂ့ၢ်, အဝဲသိၣ်လိက့ၤဝဲဘၣ်ဃးဒီးတၢ်ထုကဖၣ်အဂ့ၢ်စ့ၢ်ကီး, အဝဲသိၣ်လိက့ၤဝဲဒၣ်ဘၣ်ဃးဒီးတၢ်ဒုၣ်တၢ်အီၣ်အဂ့ၢ်လီၤန့ၣ် ပက့ၤထံၣ်န့ၢ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. ဒီးလၢခံတမံၤအံၤန့ၣ် ပထံၣ်န့ၢ်က့ၤလၢအဝဲမၤတၢ်လီၤလးမ့ၢ်နီၤ, မၤတၢ်လီၤလး, ဒီးကစၢ်ခရံာ်မၤတၢ်လီၤလး doing miracles န့ၣ် ကစၢ်ယ့ၣ်ၡူးခရံာ်လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး အဝဲမၤတၢ်လီၤလးလၢကစၢၢ်ခိၣ်မ့ၢ်ဂ့ၤ, လၢထံကျါမ့ၢ်ဂ့ၤ, လၢသဝီပူၤမ့ၢ်ဂ့ၤ, ကစၢ်ခရံာ်မၤတၢ်လီၤလးအဆိကတၢၢ်န့ၣ် ဒုးကဲထီၣ်ဝဲဒၣ်ထံစိစပံးထံ တၢ်ဝဲန့ၣ်မ့ၢ်မနုၤလဲၣ်ဆိုတော့ အဝဲအစိကမီၤအိၣ်လၢန့ဆၢၣ်အဖီခိၣ်, ဒီးကစၢ်ခရံာ်လုၢ်အီၣ်ပှၤဂီၢ်မုၢ် 5000, တၢ်ဝဲအံၤစ့ၢ်ကီးန့ၣ် အဝဲအစိကမီၤအိၣ်လၢန့ဆၢၣ်အဖီခိၣ်, ဒီးဒ်န့ၣ်အသိးကစၢ်ခရံာ်ဟးလၢထံဖံးခိၣ်, တၢ်ဝဲန့ၣ်အစိကမီၤတၢ်လီၤလးလၢအဝဲအစိကမီၤအိၣ်လၢ န့ဆၢၣ်အဖီခိၣ်လၢအဝဲဟးလၢထံဖံးခိၣ်, မၤဂၢၢ်ကလံၤ ကစၢ်ခရံာ်မၤတၢ်လီၤလီၤလးလၢ အပီၣ်လဲၣ်တံဘ့ရံအံၤန့ၣ် ဖဲလၢအဝဲအပျဲၢ်အဘီၣ်တ့ၢ်လီၤစ့ၢ်ကီးန့ၣ် ဒိးန့ၢ်ဘၣ်က့ၤဝဲဒၣ် ညၣ်အါအါဂီၢ်ဂီၢ်လီၤန့ၣ် ပက့ထံၣ်န့ၣ် တၢ်ဝဲန့ၣ်မ့ၢ် တၢ်လီၤလးလၢအဝဲမၤဝဲအကျါတမံၤ ဒီးလီၢ်ခံတမံၤအံၤန့ၣ် တၢ်လီၤလးလၢအဝဲမၤဝဲန့ၣ် အဝဲမၤဘျါက့ၤတၢ် ကစၢ်သးဘိယ့ၣ်ၡူးခရံာ်မၤဘျါက့ၤဝဲဒၣ်တၢ်လၢဟံၣ်ပူၤ, မၤဘျါက့ၤတၢ်လၢကျဲကပၤလၢထံဂၢၢ်န့ၣ်, ကစၢ်သးဘိယ့ၣ်ၡူးခရံာ်မၤဘျါက့ၤကယဲၢ်မ့ၢ်တၢ်ဆူးတၢ်ဆါအကလုာ်ကလုာ်, မၤဘျါက့ၤပှၤဘၣ်တၢ်ဆါအၢ, မၤဘျါက့ၤရိမ့ၤအသုးခိၣ်အခ့အပှၤတဂၤ, ပှၤသံတခီပၤ, ပှၤဆါသွံၣ်, ပှၤမဲာ်ဘျီၣ်, ပှၤအုၣ်အါကတၢ်ပျံၤ, ပှၤခီၣ်ဟးဂီၤ, ပှၤဘၣ်တၢ်ညၣ်ဂိၢ်, ပှၤဆိးက့ 36 နံၣ်, 38 နံၣ်, ဒီးတၢ်ဝဲန့ၣ်မနုၤလဲၣ်, ကစၢ်ခရံာ်မၤဘျါက့ၤ, တၢ်ဝဲတၢ်လီၤလးလၢကစၢ်ခရံာ်မၤဝဲဒၣ်, ဒီးလၢတၢ်မၤဘျါတၢ်ဆူးတၢ်ဆါကစၢ်ယ့ၣ်ၡူးခရံာ်အိၣ်ဒီး တၢ်ဟီထီၣ်ကွံာ်တၢ်နါ သၢမံၤတမံၤအံၤန့ၣ် တၢ်လီၤလးသၢမံၤတမံၤအံၤ အဝဲဟီထီၣ်ကွံာ်တၢ်နါ, ကစၢ်သးဘိယ့ၣ်ၡူးခရံာ်ဟီထီၣ်ကွံာ်တၢ်နါ, ဒီးသးအၢသ့ၣ်တဖၣ်, ပိာ်ခွါဖိတၢ်နါဒိၣ်အီၤ ဆါပျုၤထိၣ်, အဝဲဟီထီၣ်ကွံာ်ဝဲဒၣ်, ကစၢ်ခရံာ်မၤဘျါက့ၤပှၤကနၤမုၣ်ဖိ အဖိမုၣ်လၢတၢ်နါဒိၣ်အီၤ, တၢ်ဝဲန့ၣ်မနုၤလဲၣ်, exorcism, အဝဲဟီထီၣ်ကွံာ်တၢ်နါ, တၢ်ဝဲန့ၣ်မ့ၢ် ကစၢ်ခရံာ်အတၢ်မၤတၢ်လီၤလးအကျါတခါဒီး လၢခံကတၢၢ်တခါန့ၣ် အဝဲအတၢ်မၤတၢ်လီၤလးန့ၣ်မ့ၢ် မၤမူထီၣ်က့ၤပှၤသံ, အဝဲမၤမူထီၣ်က့ၤဝဲဒၣ် စီၤယၤအ့ရူးအဖိမုၣ်, ဒီးမၤမူထီၣ်က့ၤဝဲဒၣ်မနုၤလဲၣ်, မၤမူထီၣ်က့ၤဝဲဒၣ် မုၣ်ကမဲလၢဝ့ၢ်နၤအံၤအဖိခွါ, ဒီးမၤမူထီၣ်က့ၤဝဲဒၣ်စီၤလါစရူးလီၤန့ၣ် ပက့ထံၣ်န့ၢ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အဃိတၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် မ့ၢ်ဝဲဒၣ် ကစၢ်သးဘိယ့ၣ်ၡူးခရံာ်အတၢ်ဖံးတၢ်မၤလၢ အဝဲဖံးဝဲမၤဝဲစ့ၢ်ကီးန့ၣ်လီၤ. ဒီးလီၢ်ခံတမံၤအံၤန့ၣ် ပကမၤလိသကိးဘၣ်ဃးဒီးမနုၤလဲၣ်န့ၣ် ကစၢ်သးဘိယ့ၣ်ၡူးခရံာ် ခီဖျိလၢအဝဲအတၢ်သံအဃိသတးဒီး တၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ်သ့ၣ်တဖၣ်န့ၣ် မ့ၢ်မနုၤလဲၣ်. တၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ်သ့ၣ်တဖၣ်မ့ၢ်မနုၤလဲၣ်. ဖဲမုၢ်ကပမၤလိ ကစၢ်သးဘိယ့ၣ်ၡူးခရံာ် အတၢ်တဲလီၤအသးဒ်အမ့ၢ် ယမ့ၢ်တၢ်မနုၤ တၢ်ဒ်အံၤဒ်နုၤ. ဝံၤလီၢ်ခံန့ၣ် ပမၤလိသကိး ဘၣ်ဃးဒီးယ့ၣ်ၡူးခရံာ်အတၢ်ဖံးတၢ်မၤ, အတၢ်မၤအိၣ်သၢမံၤ, စံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်, မၤတၢ်လီၤလး. ဒီးလၢအတၢ်မၤတၢ်လီၤလးအပူၤန့ၣ် အဝဲမၤဘျါက့ၤတၢ်, ဟီထီၣ်ကွံာ်တၢ်နါ, ဒီးအတၢ်စိတၢ်ကမီၤအိၣ်လၢန့ဆၢၣ်ဖီခိၣ်ဒီး မၤမူထီၣ်က့ၤပှၤသံသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အခဲအံၤန့ၣ် ကစၢ်သးဘိယ့ၣ်ၡူးခရံာ်အဝဲအတၢ်သံ ကစၢ်သးဘိယ့ၣ်ၡူးခရံာ်အတၢ်သံ ဒီးတၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ်အီၤသ့ၣ်တဖၣ်န့ၣ် မ့ၢ်မနုၤလဲၣ်န့ၣ် the death of Christ and grace ဒီးလၢကျဲဒ်အပူၤန့ၣ် ပသ့ၣ်ညါဘၣ်က့ၤဝဲဒၣ်လၢ substitution, substitution ကစၢ်ခရံာ်သံခၢၣ်စးတၢ်, သံလၢပဝဲပှၤဟီၣ်ခိၣ်ဖိခဲလၢာ်အခၢၣ်စး, ပကဘၣ်သံလီၤ. ဘၣ်ဆၣ်သနာ်က့န့ၣ် အဝဲသံလၢပလီၢ်, စီၤပှၤဟီၣ်ခိၣ်ဖိဘၣ်တၢ်တ့လီၤအီၤလၢကစၢ်ယွၤ, ဒီးကစၢ်ယွၤအတၢ် မ့ၢ်ကစၢ်ယွၤအတၢ်, မ့ၢ်လၢတဒိကနၣ်ကစၢ်ယွၤအတၢ်မၤလိာ်အဃိသတးဒီး ပကဲထီၣ်က့ၤဝဲဒၣ်တၢ်ဒဲးဘးအကုၢ်အပှၤ, ပကဘၣ်သံလီၤထူလီၤယိာ်လီၤ. လံာ်စီဆှံပာ်ဖျါထီၣ်က့ၤဝဲ တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. မ့ၢ်လၢပှၤဟီၣ်ခိၣ်ဖိမၤတၢ်ဒဲးဘးအဃိ ဘၣ်သံဝဲသပှၢ်ကတၢၢ်လီၤ. ကစၢ်ခရံာ်န့ၣ် မ့ၢ်ပှၤလၢပူၤဖျဲးဒီးတၢ်ဒဲးဘးလီၤ. Sinlessness ဒီးကစၢ်ခရံာ်အတၢ်သံန့ၣ် ဘၣ်တၢ်ထံၣ်အီၤအကလုာ်ကလုာ်လီၤ. လၢတၢ်ထံၣ်တဖၣ်အံၤအကျါန့ၣ် လံာ်စီဆှံပာ်ဖျါစ့ၢ်ကီးဝဲဒၣ်လၢအဝဲဘၣ်သံလၢ ပဝဲပှၤဟီၣ်ခိၣ်ဖိကိးဂၤဒဲးအလီၢ် လၢအခၢၣ်စး ယၡါယၤအဆၢဒိၣ် 53:5 န့ၣ် တဲဒၣ်ပှၤလၢ ဒီးဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တၢ်တီၢ်အဃိန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ် ဘၣ်ဟံးန့ၢ်ပှၤဟီၣ်ခိၣ်ဖိအတၢ်ဒဲးဘး, ဒီးဘၣ်သံလၢပဝဲပှၤဟီၣ်ခိၣ်ဖိအခၢၣ်စးလီၤန့ၣ် ပသ့ၣ်ညါဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ကစၢ်ခရံာ်အတၢ်သံဝဲအံၤန့ၣ် မ့ၢ်တၢ်သံခၢၣ်စး, သံလၢပခၢၣ်စးအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဘျုးတၢ်ဖှိၣ်ခံမံၤတမံၤ လၢပဒိးန့ၢ်ဘၣ်က့ၤ ခီဖျိကစၢ်သးဘိယ့ၣ်ၡူးခရံာ်သံန့ၣ် မနုၤလဲၣ်န့ၣ် မ့ၢ်ဒၣ် redemption, မ့ၢ်ဒၣ်တၢ်ပျၢ်တၢ်ဒဲးဘး, တၢ်ပျၢ်တၢ်ကမၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ခရံာ် အတၢ်ဟဲလိာ်ထီၣ်အသးလၢပှၤကညီ, ဒီးတူၢ်သံအသး မ့ၢ်ဒၣ်လၢအဝဲကအိၣ်က့ၤခီၣ်က့ၤဝဲဒၣ် ပှၤဟီၣ်ခိၣ်ဖိကိးဂၤဒဲးအဂီၢ်လီၤ. လၢတၢ်အိၣ်က့ၤခီၣ်က့ၤအဂီၢ်န့ၣ် အဝဲလိၣ်ဘၣ်ဝဲဒၣ်တၢ်ဟ့ၣ်တၢ်အပှ့ၤ. 1 ကရံၣ်သူး ဆၢဒိၣ် 6 ဆၢဖိ 20 ပာ်ဖျါ တၢ်ပှ့ၤက့ၤပှၤလၢအပှ့ၤ price, တၢ်အပှ့ၤ price ဝဲန့ၣ် မ့ၢ်ကစၢ်ခရံာ်အသွံၣ်လီၤ. ပမ့ၢ်လဲၤပှ့ၤတၢ် ပကဘၣ်ဟ့ၣ်လီၤစ့ဒ်သိးပကဒိးန့ၢ်ဘၣ်က့ၤတၢ်. ဘၣ်ဆၣ်ကစၢ်ခရံာ်ပှ့ၤက့ၤပှၤန့ၣ် ကစၢ်ခရံာ်တဟ့ၣ်ဝဲဒၣ်စ့ဘၣ်, မ့မ့ၢ်အဝဲဂၢ်လီၤအသွံၣ်, သွံၣ်ဝဲအံၤန့ၣ်အိၣ်ဒီးအလုၢ်အပှ့ၤ, သွံၣ်ဝဲအံၤန့ၣ်အိၣ်ဒီးအလုၢ်အပှ့ၤ. တၢ်အပှ့ၤလၢ ဟ့လ့ၣ်ကျိာ်န့ၣ်ကိးဝဲဒၣ်လၢ agorazo, အခီပညီမ့ၢ်ဝဲဒၣ် ကုၢ်လၢဘၣ်တၢ်ဆါအီၤလၢဖၠါပူၤန့ၣ် တၢ်ဟ့ၣ်အပှ့ၤဒီးတၢ်ပှ့ၤန့ၢ်အီၤ. အဃိသတးဒီးပာ်ဖျါစ့ၢ်ကီးဝဲဒၣ်လၢ ကစၢ်သးဘိယ့ၣ်ၡူးခရံာ် အတၢ်ပှ့ၤက့ၤဝဲဒၣ်ပှၤဟီၣ်ခိၣ်ဖိခဲလၢာ်လၢအတၢ်ဒဲးဘးအကုၢ်အပှၤ 1 ကရံၣ်သူး အဆၢဒိၣ် 7 23 ပာ်ဖျါဝဲဒၣ် တၢ်ပှ့ၤက့ၤသုလၢအပှ့ၤလီၤ. သုတကဲထီၣ်ပှၤကညီအကုၢ်အပှၤတဂ့ၤ, ပမ့ၢ်ခရံာ်အကုၢ်အပှၤလီၤ. ကလၤတံ အဆၢဒိၣ် 3 13 စ့ၢ်ကီးန့ၣ် ပာ်ဖျါထီၣ်န့ၢ်က့ၤပှၤလၢ ခရံာ်ဘၣ်ဆိၣ်အၢလၢပဂီၢ်သတးဒီး ပှ့ၤက့ၤပှၤလၢတၢ်ဆိၣ်အၢဘၣ်ဃးဒီးတၢ်သိၣ်တၢ်သီလီၤ. တုၤမ့ၢ်ပှၤတဂၤနပှ့ၤက့ၤလံအီၤန့ၣ် နမ့ၢ်ပှၤတဂၤလၢအဘၣ်ဃးဒီးပှၤလၢအပှ့ၤနၤလီၤ. လၢညါပအိၣ်လၢမုၣ်ကီၤလံၢ်အတၢ်ပၢတၢ်ဆှၢ, မုၣ်ကီၤလံၢ်အတၢ်စၢဃာ်အပူၤ, ပကဲမုၣ်ကီၤလံၢ်အကုၢ်အပှၤ, ဘၣ်ဆၣ်ခီဖျိလၢကစၢ်သးဘိယ့ၣ်ၡူးခရံာ်သံဒံးအဃိသတးဒီး တၢ်ဘျုးတၢ်ဖှိၣ်တမံၤလၢပဒိးန့ၢ်ဘၣ်န့ၣ် ပတၢ်ဒဲးဘးမ့ၢ်အိၣ်ထဲလဲၣ်ထဲလဲၣ် ဘၣ်တၢ်ပျၢ်ကွံာ်ဘၣ်, ဘၣ်တၢ်သ့စီမၤကဆှီကွံာ်န့ၢ်ပှၤ ခီဖျိလၢကစၢ်သးဘိယ့ၣ်ၡူးခရံာ်အသွံၣ်လီၤ. အဃိသတးဒီး ပဝဲလၢအမၤလိဘၣ်က့ၤတၢ်ကိးဂၤဒဲး မ့ၢ်လၢပဘၣ်တၢ်ပှ့ၤက့ၤပှၤအဃိသတးဒီး ပတပၢလီၤပသးဘၣ်. ထါစံးထီၣ်ပတြၢၤ 100 အဆၢဖိ 3, ကစၢ်ယွၤန့ၣ်တ့လီၤပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်န့ၣ်, ပတပၢလီၤပသးဘၣ်. တဘျီလၢပတဲန့ၣ် ကိုယ့်စိတ်ကိုယ်ပိုင် န့ၣ်, ယၤ ငါ့စိတ်ငါပိုင် န့ၣ် ပတဲသကိးဒ်န့ၣ်, ဘၣ်ဆၣ်ဒီပုၢ်ဝဲၢ်သ့ၣ်ညါကွၢ်ထံဆိကမိၣ်လီၤက့ၤပသး, မ့ၢ်လၢခရံာ်ပှ့ၤက့ၤပှၤအဃိသတးဒီး ပတမ့ၢ်ပှၤလၢအဘၣ်ဃးဒီးမုၣ်ကီၤလံၢ်, ပတမ့ၢ်ပှၤလၢအဘၣ်ဃးဒီးတၢ်သိၣ်တၢ်သီအဖိလၢၤဘၣ်, တၢ်ဒဲးဘးအဖိလၢၤဘၣ်. ပမ့ၢ်ခရံာ်အဖိ မ့ၢ်လၢခရံာ်ပှ့ၤက့ၤပှၤအဃိ, အဃိသတးဒီးတဘျီဘျီန့ၣ် ပအိၣ်မူအီၤန့ၣ် တလီၤဒ်ကစၢ်ခရံာ်ပှ့ၤက့ၤပှၤအသိးဘၣ်. ပက့ၤလီၣ်သရၣ်ပသးလၢကစၢ်ယွၤအဖီခိၣ်, ပက့ၤလီၣ်သရၣ်ပသးလၢကစၢ်ခရံာ်အဖီခိၣ်, လီၤမဲာ်ဆှးဒိၣ်မးလီၤ. အဃိသတးဒီး ဒီပုၢ်ဝဲၢ်ဧၢ, တနံၤညါအံၤန့ၣ် redemption, နဘၣ်တၢ်ပျၢ်နတၢ်ကမၣ်, ဘၣ်တၢ်ပှ့ၤက့ၤနၤလၢယ့ၣ်ၡူးခရံာ်အသွံၣ်လီၤ. ယ့ၣ်ၡူးခရံာ်အသွံၣ်ဝဲအံၤန့ၣ် အလုၢ်အပှ့ၤဒိၣ်ဝဲဒၣ်နးမးစ့ၢ်ကီးန့ၣ်လီၤ. ဒီးလၢခံကတၢၢ်တမံၤလၢတနံၤညါအံၤအဂီၢ်န့ၣ် ပကမၤလိသကိးဘၣ်ဃးဒီး ခီဖျိလၢကစၢ်ခရံာ်အဝဲသံဝဲအဃိသတးဒီး တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်လၢခံတမံၤလၢပဒိးန့ၢ်ဘၣ်က့ၤအီၤန့ၣ် မ့ၢ်မနုၤလဲၣ်န့ၣ် မ့ၢ်ဝဲဒၣ် တၢ်ပာ်တီပာ်လိၤက့ၤပှၤစ့ၢ်ကီးန့ၣ်လီၤ. တၢ်ပာ်တီပာ်လိၤက့ၤပှၤစ့ၢ်ကီးန့ၣ်လီၤ. ခီဖျိလၢကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသးအဃိသတးဒီး ပဒိးန့ၢ်ဘၣ်တၢ်ပာ်တီပာ်လိၤပှၤလၢကစၢ်ယွၤ, ဒီးတၢ်လၢတၢ်ပာ်တီပာ်လိၤစံးတၢ်န့ၣ် လၢစံၣ်ညီၣ်ကွီၢ်ဖးဒိၣ်လၢအမ့ၢ်ကစၢ်ယွၤအံၤန့ၣ် ဘိးဘၣ်သ့ၣ်ညါဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် ဘၣ်တၢ်ပာ်တီပာ်လိၤအီၤလံ, အတၢ်ကမၣ်တအိၣ်လၢၤဘၣ်, အတၢ်ဒဲးဘးတအိၣ်လၢၤဘၣ်. ရိမ့ၤအဆၢဒိၣ် 5 အဆၢဖိ 1 န့ၣ် ပဘၣ်တၢ်ပာ်တီပာ်လိၤပှၤလၢတၢ်နာ်, ဒီးပဃုပဖိးက့ၤဒီးယွၤခီဖျိခရံာ်န့ၣ်လီၤ. လၢညါန့ၣ်ပှၤဟီၣ်ခိၣ်ဖိ ဒီးကစၢ်ယွၤန့ၣ် ပအိၣ်တပူၤဃီလီၤ. ပအိၣ်ဒ်သိးသိးလီၤ. ဘၣ်ဆၣ်လၢတၢ်တဒိကနၣ်အဃိ ပအိၣ်ယံၤဒီးကစၢ်ယွၤ, ကတီၢ်ဒီးနၣ်ရံၣ်န့ၣ် ကစၢ်ယွၤဒီးပဝဲပှၤဟီၣ်ခိၣ်ဖိပကဒိးန့ၢ်ဘၣ် ခီဖျိမတၤလဲၣ်, ကစၢ်ခရံာ်အဃိ ပဘၣ်တၢ်စ့ပာ်တီပာ်လၢညါန့ၣ် ပမ့ၢ်ယွၤအဖိ, ခီဖျိတၢ်ဒိကနၣ်ပကဲလီၤမုၣ်ကီၤလံၢ်အဖိ, ပအိၣ်ယံၤဒီးယွၤ, အခဲအံၤန့ၣ်မ့ၢ်န့ၣ် ပကကဲထီၣ်ဘၣ်က့ၤယွၤအဖိ, ပဘၣ်တၢ်စ့ပာ်တီပာ်လိၤက့ၤပှၤန့ၣ်လီၤ. ရိမ့ၤအဆၢဒိၣ် 3 အဆၢဖိ 27, 28 န့ၣ်, ဒီးပဘၣ်တၢ်ပာ်တီပာ်လိၤပှၤကလီကလီလၢယွၤအဘျုးအဖှိၣ်လၢ ယ့ၣ်ၡူးခရံာ်အတၢ်ပှ့ၤက့ၤအဃိလီၤ. ရိမ့ၤအဆၢဒိၣ် 5, 9 န့ၣ် ပာ်ဖျါထီၣ်ဝဲဒၣ် ပဘၣ်တၢ်ပာ်တီပာ်လိၤက့ၤပှၤလၢ ကစၢ်သးဘိယ့ၣ်ၡူးခရံာ်အသွံၣ်လီၤ. မ့မ့ၢ်ကလၤတံ အဆၢဒိၣ် 2, 16 န့ၣ် ပာ်ဖျါဒၣ် ပသ့ၣ်ညါလၢ ပှၤကညီတဘၣ်တၢ်ပာ်တီပာ်လိၤလၢ တၢ်မၤဘၣ်ဃးတၢ်သိၣ်တၢ်သီဘၣ်. မ့ၢ်လၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်လီၤ. ဒီးပဝဲဒၣ်အံၤ ပစူၢ်က့ၤနာ်က့ၤယ့ၣ်ၡူးခရံာ် ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်, ဒီးတမ့ၢ်ဘၣ်လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ. အဃိသတးဒီး ပပှဲၤကိးဒံးနီၢ်ဂၤဒဲး, ပသုတသးအံၣ်သးဆံး, ပသုတဟးတွ့ကိၢ်တွ့ဂီၤ, ပသုတသးကဒံကဒါလၢပတၢ်စူၢ်တၢ်နာ်ကစၢ်ခရံာ်အဃိဒံးတဂ့ၤ. တနံၤညါအံၤန့ၣ် ခီဖျိလၢပမၤလိဘၣ်က့ၤတၢ်စူၢ်တၢ်နာ် တၢ်စူၢ်တၢ်နာ် အဂံၢ်ထံးဘၣ်ဃးဒီးကစၢ်ခရံာ်အဃိသတးဒီး ပသ့ၣ်ညါဘၣ်လၢပကဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ် အိၣ်ဝဲဒၣ်အါမး. တနံၤညါအံၤန့ၣ် ပမၤလိဆိသၢမံၤ, ပကဘၣ်သံ, ကစၢ်ခရံာ်သံလၢပခၢၣ်စး, ခီဖျိကစၢ်ခရံာ်သံအဃိသတးဒီး ပဘၣ်တၢ်ပှ့ၤက့ၤပှၤလၢကစၢ်ခရံာ်အသွံၣ်, လၢခရံာ်အသွံၣ်အဃိသတးဒီး ပဘၣ်တၢ်ပာ်တီပာ်လိၤက့ၤပှၤစ့ၢ်ကီးန့ၣ်လီၤ. ပမ့ၢ်ဘၣ်တဲန့ၣ် လၢခရံာ်အဃိပကီၢ်လဲၣ်ထီၣ်န့ၣ်န့ၣ်, အဃိသတးဒီးဒီပုၢ်ဝဲၢ်လၢတၢ်အဲၣ်သ့ၣ်ဧၢ, လၢပတၢ်အိၣ်မူတစိၤတလီၢ်, ပတၢ်အိၣ်မူတယံာ်လၢၤဘၣ်, လၢကျဲဒ်အပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူက့ၤဒ်ကစၢ်ခရံာ်အတၢ်ဘၣ်အသး, ပတပၢလီၤပသးဘၣ်, ပတမ့ၢ်ဒၣ်ပတၢ်ဒၣ်ပဝဲဘၣ်, ပမ့ၢ်ပှၤလၢအဘၣ်ဃးဒီးကစၢ်ခရံာ်, ဒ်ကစၢ်ခရံာ်မၢပှၤ, ဒ်ကစၢ်ခရံာ်တဲပှၤ, ကစၢ်ခရံာ်သိၣ်လိပှၤ, မၤယုၤက့ၤပှၤအသိးန့ၣ် ပဝဲကိးဒံးနီၢ် ပကကျဲးစၢးအိၣ်မူ, မၤထွဲ, ဒီးပကကဲထီၣ်က့ၤပှၤဘၣ်ဘျုးဘၣ်ဖှိၣ်, ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအဂီၢ်န့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံးနီၢ်ဂၤန့ၣ်တက့ၢ်.